လၢအဂ့ၤ ဒီပုၢ်ဒီဝဲၢ်တံၤသကိး ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တဂီၤညါအံၤ တတဲလီၤတၢ်ကစီၣ်ဘၣ် ဘၣ်ဆၣ်နာ်က့က ဟဲတဲဂုာ်တမူတကိးသ့ၣ်တဖၣ်လၢယိၤ ထံကီၢ်တၢ်ဂ့ၢ်တၢ်ကျိၤတစဲးဖိ လၢအပူၤကွံာ်န့ၣ်ဒီး ယတဲပာ်တ့ၢ်ဃာ်တၢ်ကစီၣ်ဘၣ်ဃးလၢယိၤထံရူၢ်ကီၢ်သဲးန့ၣ် တုၤဝဲဒၣ်ဖဲ พรรคเพื่อไทย အဝဲဆှၢထီၣ်ဝဲဒၣ်တၢ်ဂ့ၢ်တၢ်ကျိၤ လၢစီၤပၤအိၣ်ဒ်သိးဒီးက ยุบสภา အဂီၢ်, ဒီးတုၤဖဲန့ၣ်ဝံၤအလီၢ်ခံန့ၣ် ယတဲဂုာ်တံၤသကိးလၢတၢ်ကစီၣ်န့ၣ် သီၣ်ထီၣ်သဲထီၣ်လၢ စီၤပၤန့ၣ် တ sign လီၤန့ၢ်အီၤဘၣ်, ภูมิธรรม န့ၣ် ဆှၢထီၣ်ဝဲဒၣ် စီၤပၤန့ၣ် တ sign လီၤန့ၢ်အီၤဘၣ်, ဒီးတၢ်ဂ့ၢ်န့ၣ်ဒီး ဘၣ်တၢ်ဆှၢန့ၢ်ခိၣ်ခံကဒါက့ၤ ภูมิธรรม န့ၣ်လီၤ. တၢ်တခါန့ၣ် ကဲတၢ်ကစီၣ်လၢတမ့ၢ်လၢ ဟူထီၣ်သါလီၤလၢၤဘၣ်, မ့ၢ်တၢ်ကစီၣ်လၢအမ့ၢ်အတီလံ, ဟဲသးခီဖျိလၢ ภูมิธรรม န့ၣ် အဝဲတမ့ၢ်ကီၢ်ခိၣ်စဲးနီၤဘၣ်, တၢ်လၢပှၤက ยุบสภา န့ၣ် ကဘၣ်မ့ၢ်ပှၤလၢအကဲကီၢ်ခိၣ်စဲးနီၤမး ยุบสภา သ့လီၤ. နကဲကီၢ်ခိၣ်နဖီၣ်ဆိခးဆ့ၣ်နီၤ ကန့ၣ်န့ၣ် တၢ်စိတၢ်ကမီၤတအိၣ်ဘၣ်. အဃိသတးဒီးန့ၣ် တၢ်ဂ့ၢ်လၢအဝဲဆှၢထီၣ်ဝဲဒၣ်လၢစီၤပၤအိၣ်လၢက ยุบสภา န့ၣ်ဒီး စီၤပၤတ sign လီၤန့ၢ်အီၤဘၣ်, တဟ့ၣ်အီၤတၢ်စံးဆၢဘၣ်. အမဲာ်ညါလံာ်န့ၣ် ဘၣ်တၢ်ဆှၢခိၣ်ခံန့ၢ်ကဒါက့ၤ ภูมิธรรม เวชยชัย န့ၣ်လီၤ. တုၤမ့ၢ်လၢတၢ်ဂ့ၢ်တၢ်ကျိၤကန့ၣ်ဘျီန့ၣ် ภูมิธรรม န့ၣ် ยุบสภา တသ့လၢၤဘၣ်. တုၤမ့ၢ်လၢ ยุบสภา တသ့လၢၤဘၣ်ဘျီန့ၣ် အဝဲန့ၣ်ဒုးကဘၣ်နုာ်လီၤခီၣ်ရ့က့ၤသးလၢဘျီၣ်ပူၤ ဒ်သိးဒီးထံကီၢ်တၢ်သိၣ်တၢ်သီတၢ်ဘျၢအိၣ်အသိးန့ၣ်လီၤ. ကဲ မ့မ့ၢ်တပျၢ်ညါန့ၣ်ဒုး လၢ เพื่อไทย တကပၤ ဒ်သိးဒီးယတဲဂုာ်တမူတကိးန့ၣ်လီၤ. အဝဲဆှၢထီၣ်ဝဲဒၣ် ชัยเกษม အမံၤ, မ့မ့ၢ်လၢ အဝဲတကပၤဃီန့ၣ်ဒီး ภูมิใจไทย ဃီန့ၣ်ဒီး ကဆှၢထီၣ်ဝဲဒၣ် อนุทิน အမံၤ, ပှၤခံဂၤအံၤန့ၣ် တနံၤညါအံၤ လါထီၣ်အဝံသးစူၤတနံၤညါအံၤလီၤ. ဖဲ 5 9 2025 ဂီၤခီ 7 နၣ်ရံၣ် ဆူမဲာ်ညါ 1 နၣ်ရံၣ်ဘျဲၣ်ဘျဲၣ်ဖိန့ၣ်ဒီး ကဘၣ်တၢ်ယူၤထီၣ်ပြၢစုလၢဘျီၣ်ပူၤလီၤ. ဘျီၣ်ကရူၢ်ပှဲၤဂၤလဲၣ်န့ၣ်ဒီး ကဘၣ်လဲၤသကိးဝဲဒၣ် ဃူဃူဖိးဖိး, ဝံၤဘျီန့ၣ်ဒီး ပှၤကယၢၤထီၣ်မံၤတဂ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 ၤတုၤလၢအကူကိးဂၤဒဲး, အခီပညီပှၤယၢၤထီၣ်ကဲဒဲန့ၣ် နဲဒၣ်နကဃုထၢမတၤတဂၤလဲၣ်, ဒဲန့ၣ်ဒီးမ့ၢ်ဃုထၢလၢ နီၣ်ဂံၢ် 1 ဒီးလဲၤလၢနီၣ်ဂံၢ် 1, မ့ၢ်ဃုထၢလၢနီၣ်ဂံၢ် 2 ဒီးနီၣ်ဂံၢ် 2, ကကိးထီၣ်ဝဲဒၣ်တုၤလၢအဝးခဲလၢာ်, ပှၤလၢဘၣ်တၢ်ယူၤထီၣ်စုအါကတၢၢ် อนุทิน ชัยเกษม ပှၤဝဲန့ၣ် ကန့ၢ်ကဲဘၣ်ကီၢ်ခိၣ်ဖဲတၢ်တနံၤညါအံၤန့ၣ်လီၤ. ဟဲသးခီဖျိလၢ ยุบสภา တသ့ဘၣ်. အနီၢ်ကီၢ်န့ၣ် တချုးလၢတၢ်ဃုထၢကီၢ်ခိၣ်တဂီၤညါအံၤကဲထီၣ်အသးဘၣ်န့ၣ် ပထံၣ်ဘၣ်လၢ People Party အဝဲလဲၤမၤဝဲဒၣ်တၢ်အၢၣ်လီၤဒီး ภูมิใจไทย တဲဝဲဒၣ်လၢသးကဆီၣ်ထွဲသု ဒ်သိးဒီး อนุทิน ကကဲထီၣ်ဘၣ်ကီၢ်ခိၣ်အဂီၢ်, ကဲ အတၢ်အၢၣ်လီၤအိၣ်ဝဲဒၣ်ကကးအံၤ, တုၤမ့ၢ်လၢနကဲထီၣ်ဘၣ်ကီၢ်ခိၣ်ဘျီန့ၣ် อนุทิน ဧၢ လၢတၢ်ဆၢကတီၢ် 4 လါအတီၢ်ပူၤ အခီပညီနံၣ်ဝဲအံၤအလၢာ်န့ၣ် နကဘၣ် ยุบสภา လီၤ. အဝဲ อนุทิน တဲဝဲဒၣ် OK နတၢ်ဃ့ထီၣ်န့ၣ်ဒီး သးအၢၣ်လီၤတူၢ်လိာ်သ့န့ၣ်လီၤ. တုၤမ့ၢ်လၢ အၢၣ်လီၤတူၢ်လိာ်သ့ဝံၤဘျီန့ၣ်ဒီး sign လီၤဝဲဒၣ်လံာ်လဲၢ်မနုၤမတၤမၤတၢ်အၢၣ်လီၤ အဃိသတးဒီး อนุทิน တနံၤညါအံၤမ့ၢ် ပှၤ vote သကိးဝဲဒၣ်လၢဘျီၣ်ပူၤ အဝဲမ့ၢ်ကဲထီၣ်ဘၣ်ကီၢ်ခိၣ် မ့ၢ်နၢၤတၢ်နီၢ်ကီၢ်သၢပျၢၤန့ၣ် ကကဲဘၣ်ကီၢ်ခိၣ် 4 လါလီၤ. တုၤဖဲနံၣ်လၢာ်ဒီး အဝဲကဘၣ်ဟးထီၣ်လီၤ. ကဘၣ် ยุบสภา ကဘၣ်ဒုးအိၣ်ထီၣ်က့ၤတၢ်ဃုထၢ လၢထံကီၢ်ဒီတဘ့ၣ်အပူၤ ဒ်သိးဒီး မင်းအောင်လှိုင် ကမၤဝဲဒၣ်ဖဲ လါ December 28 သီအံၤန့ၣ်လီၤ. အတၢ်န့ၣ် ကတဘျီဃီထီၣ်ညီဒီး မင်းအောင်လှိုင် အမၤတၢ်ဃုထၢဃၣ်ဃၣ်လီၤ. အသုအမၤသကိးဝဲဒၣ်တၢ်အၢၣ်လီၤကကးန့ၣ် ကဲထီၣ်ဘၣ်ကီၢ်ခိၣ်လံ. ဝံၤဘျီန့ၣ် လၢ 4 လါအတီၢ်ပူၤ ကဘၣ် ยุบสภา လီၤ. ကဲ လၢ เพื่อไทย ခီ အဝဲ ยุบสภา တန့ၢ်ဒီး เพื่อไทย န့ၣ် ဆှၢထီၣ်တၢ်ဂ့ၢ်လံ ยุบสภา တန့ၢ်ဘၣ် စီၤပၤဆှၢလီၤခိၣ်ခံကဒါက့ၤတၢ်ဂ့ၢ် เพื่อไทย မၤကဒါကအံၤ ကဲ People Party တဲဝဲဒၣ် နသုဆီတလဲက့ၤနသုသးသ့ဧါ. နမ့ၢ်ဆီတလဲနသးမ့ၢ်သ့န့ၣ် နတလိၣ်ဃုထၢအဝဲဒၣ် ภูมิใจไทย ဘၣ်. ဃုထၢလၢ ชัยเกษม အံၤန့ၣ် လၢပကဆှၢထီၣ်အမံၤလၢကပြၢကီၢ်ခိၣ် ဒီးအဝဲဒၣ် อนุทิน တဂၤအံၤန့ၣ် နမ့ၢ်ဃုထၢအဝဲဒၣ် ชัยเกษม န့ၣ် နဃုထၢဝံၤဘျီန့ၣ် ကဲထီၣ်ဘၣ်ကီၢ်ခိၣ်ဝံၤဘျီန့ၣ် ชัยเกษม န့ၣ် က ยุบสภา တထံၣ်ဃီလီၤ တဲဝဲဒၣ် တလိၣ်ဃီ 4 လါဘၣ် ยุบสภา တပျၢ်ဃီလီၤ. အခီပညီကဲထီၣ်ဘၣ်ကီၢ်ခိၣ်တသီဒီး ยุบสภา လီၤ တဲဝဲဒၣ်ကကးန့ၣ်. ဖုအထါ အခီပညီ lobby လိာ်သးမး, ကဲနမၤကၢန့ၣ်တထံၣ် ယမၤကၢန့ၣ်တထံၣ် မၤကၢန့ၣ်တထံၣ် ယမၤကၢန့ၣ်တထံၣ် ဖုအထါဂီၢ်န့ၣ်ဒီး အဝဲတဲဘၣ်ဝဲဒၣ် People Party ကန့ၣ်န့ၣ် မၤကၢအံၤ ဘၣ်နၤယၤ နဃုထၢထီၣ် ชัยเกษม န့ၣ်ဝံၤလီၤ. နဃုထၢထီၣ်ဝံၤဒီး ကဲထီၣ်ဘၣ်ကီၢ်ခိၣ်တသီဝံၤဒီး ยุบสภา ထံၣ်ဃီလဲၣ်, နတလိၣ်ခိးလွံၢ်လါဘၣ် တဲဝဲ, ချ့ဒံးနီၤ နသုဘၣ်သး ยุบสภา မ့ၢ်ယၤ, အဝဲတဲဝဲဒၣ် People Party ကန့ၣ်န့ၣ်, ခီဖျိလၢသုဘၣ်သး ยุบสภา အဃိန့ၣ် အံၤ ဃုထၢပှၤတဂၤအံၤလီၤ တဲဝဲ, ဃုထၢလၢသးပှၢ်အံၤ, ကဲထီၣ်ထံၣ်ဃီဒီး ยุบสภา ထံၣ်ဃီလီၤ တဲဝဲဒၣ်ကန့ၣ်, ဒီးလၢ People Party တၢ်တဲဆၢကဒါက့ၤအီၤ, ဒီးလၢအပူၤကွံာ်ဒီး ဖဲ แพทองธาร အိၣ်ဒီးတၢ်စိတၢ်ကမီၤအခါ, ဖဲစံၣ်ညီၣ်ကွီၢ်တချုးစံၣ်ညီၣ်ဒံးဘၣ်အခါ ပှၤတဲလံ ကီၢ်ခိၣ်ဧၢ, တၢ်ဖဲန့ၣ်အခါ แพทองธาร ကဲကီၢ်ခိၣ်မ့ၢ်ယၤ, ပှၤတဲလံကီၢ်ခိၣ်ဧၢ, နတၢ်န့ၣ်ဒုး နတၢ်မူးတၢ်ရၤတခါအံၤ ဘၣ်ဒီးနထူၣ်ဖျဲးတညီဘၣ်. အဃိသတးဒီးန့ၣ် ยุบสภา တခီ, ဖဲန့ၣ်န့ၣ်ဒီး แพทองธาร န့ၣ်ဒီး တ ยุบ ဝဲဒၣ်ဘၣ်, မ့ၢ်ဒွးဝဲဒၣ်လၢအကနၢၤ ကန့ၣ်မး, People Party န့ၣ် တဲကဒါက့ၤ ဖုအထါ ကန့ၣ်, နသုတၢ်အံၤတဲဝဲစဲးခံခံလါလံ တဲဝဲဒၣ်, အနီၢ်ကီၢ်န့ၣ် သုဘၣ်မၤလၢ အဝဲတၢ်ဂ့ၢ်တၢ်ကျိၤတချုးကဲထီၣ်သးနီတမံၤဒံးဘၣ်လံ. မ့မ့ၢ်ကန့ၣ်ဒီး အခီပညီဖျါလီၤတံၢ်ဖျါလီၤဆဲးလၢ People Party န့ၣ် အဝဲကဆီၣ်တခူဝဲဒၣ် အနုထံ ဒ်သိးဒီးကကဲထီၣ်ဘၣ်ကီၢ်ခိၣ်န့ၣ်လီၤ. အဝဲအံၤဒီးမ့ၢ်ဝဲဒၣ် ထံဂ့ၢ်ကီၢ်ဂ့ၢ်လၢယိၤကီၢ်ဘၣ်ဃးဒီးတၢ်ကဃုထၢထီၣ်ဝဲဒၣ်ကီၢ်ခိၣ် အဂ့ၢ်အကျိၤန့ၣ်လီၤ. ကဲ ဖဲမနၤတစဲးဖိဒီးနၤဒီပုၢ်ဒီဝဲၢ် အိၣ်ဒံးဖဲမနၤ ทักษิณ ชินวัตร အဝဲကဟးထီၣ်ဝဲဒၣ်လၢထံဂၤကီၢ်ဂၤ အနီၢ်ကီၢ်ပှၤဝဲန့ၣ်အိၣ်ဒီးတၢ်မူးတၢ်ရၤလၢစံၣ်ညီၣ်ကွီၢ် စံၣ်ညီၣ်ပီတ့ဃာ်လၢဟးထီၣ်ကီၢ်ချၢတန့ၢ်ဘၣ်. အဃိသတးဒီးန့ၣ်ဒီး ဖဲမနၤန့ၣ် အဝဲကလဲၤဝဲဒၣ်လၢ Singapore, ကလဲၤဝဲဒၣ်လၢ Singapore န့ၣ်ဒီး တီမီ ပၢၤကီၢ်လၢ ဘၣ်ဃးဒီးပှၤခီထီၣ်ခီလီၤထံကီၢ်သ့ၣ်တဖၣ်န့ၣ် တၢ်ဒုးတံာ်ဃာ်အီၤ တၢ်တဒုးဟးထီၣ်အီၤဘၣ်. အဃိသတးဒီးန့ၣ်ဒီး လၢခံဒီးမ့ၢ်သုးကျဲၤက့ၤဝဲဒ်လဲၣ်သ့ၣ်ညါဘၣ်, ဒီးအဝဲ Thaksin န့ၣ် ဟးထီၣ်ဘၣ်ဝဲဒၣ် လဲၤဘၣ်ဝဲဒၣ်လၢကီၢ်ချၢန့ၣ်လီၤ. အတၢ်လဲၤတဘျီညါအံၤန့ၣ်ဒီး မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢ ပှၤကီၢ်ကၠီၣ်တဲၣ်ဖိတစှၤစ့ၢ်ကီးဘၣ် လူၤပိာ်ဝဲဒၣ်တၢ်ကစီၣ်တခါအံၤလီၤ. ကဲ တုၤမ့ၢ်လၢအဝဲလဲၤခံကတၢၢ်ဘျီန့ၣ်ဒီး ပှၤကွၢ်ဝဲဒၣ်လၢအဝဲ ကဘီယူၤစံၣ်ထီၣ်စံၣ်လီၤ live အိၣ်တခါမး လၢ application တခါအပူၤ အဝဲ Thaksin န့ၣ် တဲဝဲဒၣ်လၢကလဲၤလၢ Singapore ကလဲၤအိၣ်ကသံၣ်သရၣ် အခါမ့ၢ်ဘၣ်န့ၣ် တၢ်အဝဲလါထီၣ် မ့ၢ် 8 သီ 9 သီ ကဘၣ်ဟဲက့ၤ ကဘၣ်ဟဲက့ၤ ထီၣ်ရူထီၣ်တ့တပျၢ်ဒံး ဘၣ်ဃးဒီး အဝဲအထီၣ်တၢ်ဆါဟံၣ်လၢညါအတၢ်မူးတၢ်ရၤန့ၣ် လၢညါအဝဲထီၣ်တၢ်မူးတၢ်ရၤတဘျီလံအဝဲနၢၤ တဘျီညါအံၤန့ၣ် ကဘၣ်ဟဲက့ၤထီၣ်ဒံး အဃိသတးဒီးန့ၣ်ဒီး အဝဲအတၢ်ဟးထီၣ်ဝံၤအလီၢ်ခံန့ၣ် တိၢ်န့ၣ်တဲဝဲဒၣ်လၢကလဲၤလၢ Singapore ပှၤကွၢ်ဝဲဒၣ်လၢကဘီယူၤ flight လၢအဟးထီၣ်ဟးလီၤ Thaksin အကဘီယူၤန့ၣ် အခိၣ်တလိၤလၢ Singapore ဘၣ်, လဲၤကဒါက့ၤလၢ အဝဲ Indian Ocean လၢန့ၣ်တကပၤဃီ, ပှၤကွၢ်ဝဲဒၣ်ပှၤဝဲ တလဲၤလၢ Singapore လၢၤဘၣ်, လဲၤဖျဲၣ်ထီၣ်လံ. တၢ်သံကွၢ်အိၣ်ထီၣ်ဝဲဒၣ်လၢယိၤကီၢ်ဒီတဘ့ၣ်ညါ, ဒီးဖဲမနၤ 2 နၣ်ရံၣ်ဃၣ်ဃၣ်န့ၣ် ဒီးပထံၣ်ဘၣ်လၢအကဘီယူၤန့ၣ် လဲၤလဲၤလဲၤဘျီန့ၣ် ဝးတရံးအသးခံဝီ လၢပီၣ်လဲၣ်ခၢၣ်သး ဖဲလဲၣ်တီၤလဲၣ်တဲတဘၣ်ဘၣ် ဝးတရံးအခံသီဘျီန့ၣ် အခိၣ်လိၤကဒါဒီး လွဲၢ်ဂ့ၤဂ့ၤန့ၣ် အတၢ်န့ၣ်ပှၤ follow တန့ၢ်လၢၤဘၣ် အတၢ်န့ၣ်လီၤမၢ်ကွံာ်, လီၤမၢ်ကွံာ်လၢတၢ်ကွၢ်လၢ radar အပူၤန့ၣ်လီၤ. ဖဲမနၤ 2 နၣ်ရံၣ်ဘျဲၣ် Thaksin post လီၤဝဲဒၣ်ကကါအံၤ, တဲဝဲဒၣ်တိခိၣ်န့ၣ် သးတၢ်တိာ်ပာ်အိၣ်လၢသးကလဲၤအိၣ်ကသံၣ်သရၣ်လၢ Singapore, ဘၣ်ဆၣ်သနာ်က့ဒီး တဲဝဲဒၣ် Singapore အကဘီယူၤပျီန့ၣ်ဒီး အဝဲဒၣ်တၢ်ဆၢကတီၢ်လၢာ်လံလၢ private jet ကဘီယူၤလၢယိၤတဲဝဲဒၣ် เครื่องบินส่วนตัว သ့ၣ်တဖၣ်န့ၣ် လဲၤကၠီၣ်လီၤတန့ၢ်ဘၣ်. အဃိသတးဒီးန့ၣ် တဲဝဲဒၣ် လၢတၢ်ဂီၤပူၤလၢသုထံၣ်ဘၣ်လၢသးကဘီယူၤဝးတရံးအသးန့ၣ် ဖဲန့ၣ်အခါန့ၣ်ဒီး သးမၢပှၤနီၣ်ကဘီယူၤန့ၣ် ဆှၣ်တရံးဆိတၢ် ကဝီၤဆိပာ်စၢၤကကါန့ၣ်န့ၣ် တဝီဝံၤတဝီတဝီဝံၤဒီး ဒ်သိးဒီးဃ့တၢ်စံးဆၢလၢ Singapore တကပၤကန့ၢ်အဂီၢ် ဘၣ်မနုၤအဃိသတးလဲၣ် လၢသးလဲၤကၠီၣ်လီၤ Singapore တန့ၢ်ဘၣ်န့ၣ် သးတၢ်န့ၣ်ကဘှၢ, ကဘှၢခီဖျိလၢယိၤတီမီမၤတံာ်တာ်သး အဃိသတးဒီး တၢ်ဆၢကတီၢ်လဲၤတုၤလၢ Singapore လီၤန့ၣ် ကၠီၣ်လီၤတသ့လၢၤဘၣ်န့ၣ်လီၤ. ခီဖျိလၢတၢ်ဂ့ၢ်တခါန့ၣ်ဒီး ကဘီယူၤန့ၣ် အခိၣ်လွဲက့ၤလၢအဂၤတကျိၤလီၤ. ဝးတရံး ဝးတရံးဝဲဒၣ်ဘျီ အဝံသးစူၤ အဝးတရံးအခါန့ၣ် အဝဲဃ့ဝဲခွဲးယာ်လၢ အဝဲကလဲၤကၠီၣ်လီၤဝဲဒၣ်လၢ Dubai လၢ United Arab Emirates အကီၢ် အဃိသတးဒီးန့ၣ်ဒီး ဖဲယိၤတရံးအခါန့ၣ် တဲဝဲသးဃ့တၢ်ခွဲးတၢ်ယာ် ဒ်သိးဒီးသးကလဲၤကၠီၣ်လီၤ ဒီးတုၤမ့ၢ်လၢပှၤဟ့ၣ်သးတၢ်ခွဲးတၢ်ယာ်ဘျီန့ၣ် သးလဲၤကၠီၣ်လီၤဘၣ်လၢ Dubai န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ဒီး အဝဲတဲဖျါထီၣ်ဃာ်ဝဲဒၣ်ကကန့ၣ်, ဝံၤဘျီန့ၣ် တဲဝဲဒၣ်လၢတၢ်ဆၢကတီၢ်မ့ၢ်ဘၣ်န့ၣ် သးကဟဲက့ၤထီၣ်ရူထီၣ်တ့ၢ် လၢကီၢ်ကၠီၣ်တဲၣ်ပူၤသပှၢ်ကတၢၢ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် ထၣ်စံၣ် အဂ့ၢ်အကျိၤတစဲးကဒီးဖဲမဟါ ပှၤလူၤပိာ်ထွဲ ဒီဒူၣ်ညါဘၣ်ဃးဒီးတၢ်ကစီၣ်တခါအံၤ, မ့မ့ၢ် ထၣ်စံၣ် ကဟဲက့ၤဧါ, တဟဲက့ၤဘၣ်န့ၣ်ဒီး ပှၤတနီၤနီၤန့ၣ်ဒုးတနာ်ဝဲဒၣ်ဘၣ်လၢကဟဲက့ၤ, တနီၤနီၤဒုးနာ်ဝဲဒၣ်လၢအတၢ်ကဟဲက့ၤ, ဟဲက့ၤက့ၤတဟဲက့ၤဂ့ၤ ယဆိကမိၣ်သး အဝဲကပဲာ်ထံနီၤဖးကွၢ်ဝဲဒၣ် အတၢ်မူးတၢ်ရၤန့ၣ် ကနၣ်ကွၢ်ဝဲလၢအမ့ၢ်နၢၤတၢ်န့ၣ်ဒုးကဟဲက့ၤ, ကနၣ်လၢမ့ၢ်တနၢၤတၢ်ဘၣ်ဒုး နပျဲတဟဲက့ၤဘၣ်ယၤ ယဆိကမိၣ်သး ယူဖးထီလိၤလီၤ. တၢ်ပူၤကွံာ်အဝဲဖးထီကန့ၣ်အိၣ်တဘျီခံဘျီလံ. အဝဲန့ၣ်ဒီးမ့ၢ်ဝဲဒၣ်တၢ်ပဲာ်ထံနီၤဖးဘၣ်ဃးဒီး ကီၢ်ကၠီၣ်တဲၣ်အတၢ်ဟူးတၢ်ဂဲၤလၢတနံၤညါအံၤ, ဒီးဒ်သိးယတဲန့ၣ်လီၤ တနံၤညါ 9 နၣ်ရံၣ် ပကဘၣ်ပာ်သူၣ်ပာ်သးသကိးလၢဘျီၣ်အပူၤ ပှၤကယူာ်ထီၣ် ပှၤကဃုထၢဝဲဒၣ်ကီၢ်ခိၣ်လၢအသီဖဲတၢ်တနံၤညါအံၤ 9 နၣ်ရံၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.